ကဲ, ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲးနီၤ ပရ့သးပှၤဒိကနၣ်တၢ်ဖိ, တနံၤညါဒုး တအဲၣ်ဒိးဟဲတဲတၢ်လၢပျၢၤဘၣ်ဒုးတမ့ၢ်ဘၣ် ဒီပုၢ်ဒီဝဲၢ်နီၤ, တၢ်လၢပျၢၤဒုး ယအဲၣ်ဒိးတဲတၢ်အီၤ, တၢ်လၢပျၢၤဒုးတမ့ၢ်တဲဂ့ၤဘၣ်နီၤ အသီအိၣ်ဒီဒူၣ်လီၤ. သနာ်က့န့ၣ် ယအဲၣ်ဒိးလိၣ်ဘၣ်စ့ၢ်ကီးယပရ့သး တၢ်မၤစၢၤတမံၤမးနီၤ, ဘၣ်ဃးလၢတဂၤတၢ်စူၢ်တၢ်နာ်ဒၣ်ဝဲ, ဘၣ်သီခါမ့ၢ်ဂ့ၤ ဘၣ်ယွၤမ့ၢ်ဂ့ၤ, တနံၤညါဒီး ယတပာ်သူၣ်ပာ်သးဒီးယဘၣ်နီၤ, ယကၠီတဂၤလၢလဲၤထီၣ်တၢ်ဆါဟံၣ်မးနီၤ, အဃိန့ၣ် အဝဲ တဲတၢ်လၢပျၢၤဒုးတချုးဘၣ်, လိၣ်ဘၣ်စ့ၢ်ကီးသု တၢ်ထုကဖၣ်, ပှၤခရံာ်ဖိမ့ၢ်ဂ့ၤ ပှၤဘၣ်သီခါမ့ၢ်ဂ့ၤ, တဂၤလၢကစၢ်တၢ်စူၢ်တၢ်နာ်ဒၣ်ဝဲမးနီၤ, ခံမံၤတမံၤဟီန့ၣ် ဘၣ်မနုၤအဃိလဲၣ်နီၤ ယကၠီဒုးကဲဒၣ်အဖိန့ၣ် သးနံၣ်ပှဲၤတဂၤလီၤမး, အဖိလၢသးနံၣ်ပှဲၤတဂၤန့ၣ်အီၤဒုး လဲၤအိၣ်ဒီး တၢ်အဲၣ်တီလၢ state အဂၤ, မ့မ့ၢ်ခံမံၤတမံၤအီၤဒုး မ့မ့ၢ်လၢအိၣ်ဟံၣ်ဖျၢၣ်အပူၤအီၤဒုး အမါဒုးက့ၤလီၤဟးယိၤကီၢ်မးနီၤ, မ့မ့ၢ်အဖိအီၤဒုးအိၣ်တ့ၢ်လၢ ဟံၣ်ဖျၢၣ်အပူၤဒုး သးနံၣ်တပှဲၤနီတဂၤအီၤမးနီၤ, သနာ်က့ဒီးအဝဲကစၢ်ထီၣ်တၢ်ဆါဟံၣ်, လိၣ်ဘၣ်သုစ့ၢ်ကီးလၢတဂၤတၢ်စူၢ်တၢ်နာ်အဃိန့ၣ် ဒ်သိးကအိၣ်ဆူၣ်အိၣ်ချ့ထီၣ်က့ၤ, ဒ်သိးတၢ်ဆူးတၢ်ဆါလၢတူၢ်ဘၣ်သ့ၣ်တဖၣ် ဒ်သိးကစံၣ်လီၤဘၣ်တၢ်ဆဲးချ့ချ့အဂီၢ်န့ၣ်မးနီၤ, ဃ့ဝံသးစူၤဘၣ်ပရ့သးကိးဒံနီၢ်ဂၤဒဲး, အဃိန့ၣ် အဝဲ ဖုဖုထံအလီၢ် Karen Story ဒုး တၢ်လၢပျၢၤသီတလီၤဘၣ်ဒုး တၢ်ကီတၢ်ခဲဒုးတမ့ၢ်လၢအဒိၣ်မုၢ်ဘၣ် တစဲးတမှဲးဖိမး အဲၣ်ဒိးတဲဒ်န့ၣ်, ဒ်သိးအဝဲဒၣ်တၢ်လၢပျၢၤသီန့ၣ် ကလီၤတၢ်တၢ်လီၤနီၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးမးနီၤ, အဃိန့ၣ် သနာ်က့ဒီးတၢ်ဘျုးဖးဒိၣ်လီၤ. ကဲဒ် အဲၣ်ဒိးတဲစဲးဝဲယၤ ယတဲဘၣ်ဘၣ်နီၤ, ဒီးစံးဘျုးဘၣ်ဒီး ယဒ့ဖိဒုး မ့ၢ်ပှၤတဲတၢ်လၢပျၢၤဖိနီၤ, ဟ့ၣ်ဂံၢ်ဘါဘၣ်အီၤယဲ အဝဲ မ့ၢ်ဝဲဒၣ် ပှၤတဲတၢ်လၢပျၢၤဖိတဂၤ, တဲဝဲဒၣ်ဒီး သုက subscribe ဘျုးအီၤမ့ၢ်အါယဲနီၤ, ဒ်သိးပရ့သးကအါထီၣ်ဒီး share န့ၢ်အီၤယဲနီၤ, တၢ်လၢပျၢၤသ့ၣ်မတၤသ့ၣ်နီၤ, OK, ဝဲန့ၣ်လီၤနီၤ ယတဲသ့နီၤ, တၢ်ဘျုး တၢ်ဘျုးနီၤ, bye bye ကိးဒံနီၢ်ဂၤဒဲး တၢ်ဘျုးဖးဒိၣ်ကိးဂၤဒဲး ပြး.